ကဲ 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 ကဲ, ဒီပုၢ်ဒီဝဲၢ်သ့ၣ်ဝဲ, ကျီဘၣ်ဒီး အိၣ်န့ၣ်လီၤနီၤ, အဒိၣ်န့ၢ်အထီန့ၣ်ဒုးတအိၣ်, ကျီဒီး အခီၣ်ဆါ, ကျီဖဲဒုး ဒီးအစံၣ်လီၤဃံၣ်မုၢ်ဂီၤ, အဝဲ, အစံၣ်လီၤဃံၣ်ပူၤဒီး တၢ်ဒုး, စံၣ်ဒုးလီၤဃံၣ်, ဖးန့ၣ်ဒီးကျီဒုး, အဝဲ, ပျံၤနဖိခွါ, ပျံၤနဖိခွါဝဲတၢ်ဟ့ၣ်လီၤဃံၣ်ပူၤ, ဘၣ်ပူၤ ကဲ ဒီပုၢ်ဒီဝဲၢ်နီၤ, ဝဲအ့ၣ်ဆါဒီး ကျီဘီၣ်ပျံၤဒုးဒုး, အဝဲဒုးတမၢဘျဲၣ်လဲၤလဲၤကျီဒုး, ဒ်လဲၣ်ဒ်လဲၣ်ဒုး ပထံၣ်လိာ်သး, ကဲ သိသိ, ယၤ, တထီၣ်လၢယၤ, ပီၢ်, ကံကံဝဲနီၤ. ထီၣ်လၢယၤ တထီၣ်လၢယၤ ပှၤကျီၢ်ဒုးတမၢလွံၢ်ဖီၣ်န့ၣ် တထီၣ်လၢယၤ, ပိၢ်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 . တထီၣ်လၢယၤ, ယတထီၣ်, ထီၣ်ငါယၤ တပြံဝဲန့ၣ် အယၤသံ ဘီၣ်ပျံၤကျီၢ်ဒုး, Sir, how much that one? Huh? How much this one? 240. 240? Yeah. Oh. တၢ်ဒုးခံပီၢ်ဘျဲၣ်ယၤ, yeah, easy, easy, 240. Not big money. Yeah. Big money for you. Big money no good. Big money no good. Big money. Finish. တမၢလွံၢ်ဘီၣ် မၢလွံၢ်ဘီၣ်အံၤ ဖးန့ၣ်, မ့ၢ်ကဲးဒီး ကိးလဲကိးဆၢဒီး, ဝဲ ဖးန့ၣ်, ဖးန့ၣ်, အံၤ ကွၢ်ကွၢ်ကွၢ်, သံလံ သံလံ, အန့ၣ်, အယၤသံလီၤ, ဟူ ဟူ ဟူ. ကဲ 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 ဝဲ ဖးန့ၣ်ယၤ ညၣ်လဲၤလဲၤယၤ, လဲၤယၤကဖုကဖု, လဲၤမး, မိၢ်န့ၣ်, ယၤဒုးဝဲ, အိၣ်ဒီးအထါတယၤလၢဒီး, လဲၤမး, ပှၤဘၢဖးန့ၣ်လီၤန့ၣ်, ဘၢဖးန့ၣ်, ကျီညၣ်လဲၤလဲၤ, ကျီမးကျီယၤဝဲ ထံၣ်လီၤ, OK, ထံၣ်အသး ထံၣ်အသး, အိၣ်တတဲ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  ကလူအီၤလီၤ, ကလူအီၤလီၤ ဒီပုၢ်ဒီဝဲၢ်, လီၤညၣ်ဂ့ၤသံဝါသံ, လၢ်လၢ်ဆးဆးလီၤ, လၢ်လၢ်ဆးဆးကွၢ်လၢအီၣ်ဝံၣ်လီၤဝဲ ကွၢ်လၢအီၣ်ဝံၣ်လီၤ, ကွၢ်လၢအီၣ်ဝံၣ်လီၤ, ကွၢ်ဘၣ်န့ၣ် ကွၢ်ကၠီဒံး, စ့စ့ဝဲလီၤ, ထါတယၤလီၤ ထံဆးထံဆးဝဲ, အိၣ်ဒံးတဲဒံး အိၣ်ဒံးတဲဒံး, တဲကးဝဲလၢခံတဲာ်သၢတဲာ်ဒံး. လၢန့ၣ် ခံတဲာ်သၢတဲာ်ဒံး. ညၣ်ယဲ တဂ့ၤအီၤ ခံဒုညၣ်ယဲ. ခဲလၢာ် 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 ဝီဒံး ဝီဒံး ပူ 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 ခံဒုညၣ်လဲၣ်လဲၣ်. လူလီၤ လူလီၤ လူလီၤ. ပူ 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 ညၣ်အ့ၣ်သ့ၣ်န့ၣ်. ပှၤ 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 ထူၣ်ပျၢ် ထူၣ်ပျၢ်. ကနၣ် မၤတဝဲလူလီၤတပှၢ်, ဝဲသ့ၣ် နမၤကျီမုာ်ယၤ. ဝဲနအီၣ်ပၠး နလိဃ့ပၠးမ့ၢ်ဧါ, တၢ်ကိၢ်ယၤယၤ. အီၣ်ယၤလိဃ့ပၠးနီၤ. ပူၤပူၤ. တၢ်ဘိၣ်န့ၣ် ဃံဧါ. ဒီပုၢ်ဒီဝဲၢ် ဝဲန့ၣ်နီၤ, ဝဲတလၢာ်ဒံးဘၣ် အိၣ်ဒီးစးတဲဒံးဘၣ်နီၤ. OK, ဒ်လဲၣ်ဒ်လဲၣ် ပထံၣ်အသးဆူမဲာ်ညါတဆၢက့ၤ. ဒီပုၢ်ဒီဝဲၢ်နီၤ, တၢ်တခါယၤညၣ်နီၤ, ယၤညၣ်လၢလဲလီၤနီၤ, လၢန့ၣ် အဂိၤဃံ, ဂိၤဃံလၢလဲအံၤဒ်အံၤ, ဂိၤဃံ ဂိၤဃံ, ပှ့ၤဘီၣ်လၢ, လၢအဒ်န့ၣ် အပှ့ၤဘီၣ်တတဲ, ဖးန့ၣ်လီၤ, လၢန့ၣ်သ့ၣ်အဃံလီၤ ပျိၢ်ဃံ, ဆိကမိၣ်နၤဒ်ဘၣ်မ့ၢ်ပျိၢ်ဃံ, ပျိၢ်ဃံ ပျိၢ်ဃံ, ဖးန့ၣ်လၢ, ဝံၤလဲၤလဲၤ, ဝံၤဆၢဆၢဝဲ, ဖးန့ၣ်, OK, ဒ်လဲၣ်ဒ်လဲၣ်, ကိး like ကိး share, subscribe, ဒီပုၢ်ဒီဝဲၢ်ဝဲနီၤ, လူလီၤကျိညၣ်လံဝဲဒီး ဖးန့ၣ်, ဝဲဒီး, ဖိသၣ်ဃံဒီး နတဖီၣ်ကွၢ်, ပာ်လၢတၢ်လိၣ်န့ၣ် ဖိသၣ်ဃံဒီး အဝဲန့ၣ်, နဘၣ်ဖီၣ်ကွၢ်မး, ဘၣ်လၢဖိသၣ်ဃံဘျီ ဖးန့ၣ်, ဖိသၣ်ဃံတၢ်တရံးဘၣ်ကျီၢ်နီၤ, တၢ်, ဖိသၣ်ဃံ, ဖိသၣ်ဃံအဝဲ, ဖးသ့ၣ်တၢ်မၤတန့ၢ်ဒီး, မိၤဆိဖးသ့ၣ်, ပာ်အီၤလၢန့ၣ်, အဃံလီၤ, ပာ်, ဝဲလၢ, ဖိသၣ်ဃံတမ့ၢ်တၢ်ဂ့ၤ, ဖိသၣ်ဃံဒိးန့ၢ်သးဘိဒီး, ဝဲ, ဆိဘၣ်သ့ၣ်ကလူလီၤကနၣ်ညၣ်လီၤ ခိးကွၢ်တမုၢ်ကီး, ခိးကွၢ်, ကိး like ကိး share မ့ၢ်နုာ်လီၤ, subscribe မ့ၢ်နုာ်ဝဲ, မိၤဆိဘၣ်သ့ၣ်ထီၣ်လံ, မိၤဆိဘၣ်သ့ၣ်တယံာ်ဘၣ်န့ၣ်, တယံာ်ဘၣ် မိၤဆိဘၣ်သ့ၣ်, တယံာ်ဘၣ်န့ၣ် မိၤဆိဘၣ်သ့ၣ်ကပျၢ်လီၤ အဝဲန့ၣ်လီၤ, တၢ်လၢပျၢၤလီၤ. အါယၤ အါယၤဝဲ, အါယၤ, ဘၣ်ဖီၣ်မ့ၢ်တ့ၢ်လၢ, စ့တ့ၢ်, မ့ၢ်ဟ့ၣ်ကလီၤဘၣ် ပှၤတၢ်ဒ်တၢ်ဒ်လၢ, ကွၢ်ဂ့ၤ, ကွၢ်တဒ်လီၤ, ပှၤဟ့ၣ်ဒုးအီၤလၢပူဒီး, ဆိကမိၣ်နၤလၢကမၤ, တကစၢ်ဖိ, ညၣ်လဲၤလဲၤ, ညၣ်ဂ့ၤမး ဒီပုၢ်ဒီဝဲၢ် ညၣ်ဂ့ၤမး, ဟါန့ၣ်, ဝဲ အီၣ်အူဝဲ အီၣ်အူဝဲ, အီၣ်တဝီဖဲလဲၣ်, အီၣ်ဖးန့ၣ်, ဝဲအီၣ်ဖးန့ၣ် ညၣ်ဂ့ၤတံၢ်မုၢ်နကိးဝဲ, ညၣ်ဂ့ၤတံၢ်အံၤ, ခဲဒီးကွၢ်သုဘိးဘိးလီၤ, ဒီပုၢ်ဒီဝဲၢ်သုကွၢ်ယၤအံၤ, တပူၤပီၢ် တပူၤပီၢ်အံၤ, အယၤသံဝဲဒုး, မုၢ်ကိးဧၢ, အ့ၣ်ခၣ်ဂ့ၤမး, လၢမိၤဆိဘါသ့ၣ်, မိၤဆိဘါသ့ၣ်နတဲယၤလၢ်, မၤဂၤနတညီဘၣ်လၢတဲလဲၤဖီဒီဒူၣ်ဝဲ, လၢကအီၣ်ဘၣ်, တဘၣ်ဘၣ်နဘၣ်က့ၤလီၤပ့ၢ်မူကိး, နက့ၤလီၤ, ဖဲတဲဝဲ, ပှၤလဲၤနဘၣ်တုၤဘၣ်ယၤလီၤဘှံးလၢ, အီၣ်မိၢ်မးတုၤ, တပူၤတပီၢ်မုၢ်ကိး, ပူၤပူၤတပြံဘၣ်အံၤ, ပူၤလီၤဝဲဝံၤလံ, အ့ၣ်ခၣ်ဂ့ၤရၣ်အံၤ, အ့ၣ်ခၣ်ညါ ပူၤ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 , လဲၣ်, အဝဲစ့မး, လဲၣ်အကဖုဝဲ, အံၤတပီၢ်န့ၣ် ပၣ်ကလၢာ်, ပၣ်ကလၢာ်, နတၢ်ခါအံၤ ခံဘိခံဘိအံၤ, ပှၤလၢ်လၢ်လၢ်အံၤ, ပၣ်ကလၢာ်မးမုၢ်နကိးအံၤ, ပၣ်ကလၢာ်လီၤ, ပှၤမိၤဆိဘါသ့ၣ်မၤဝဲဆၣ်ဘၣ်မး ဝဲဟံးအီၣ်ကဲနၤဝဲဒီပုၢ်ဒီဝဲၢ် ဟံးအီၣ်ကဲနၤ တပူၤတပီၢ်န့ၣ်ဝဲ ပၣ်ညါဒီးအသူၣ်ဒီးအပှ့ၤဒီးအ့ၣ်ကူၣ်အ့ၣ်ခၣ်, စိၣ်ဒီးကဖုကဖု, ဟူ, อร่อย อร่อย อร่อยจริงๆ นะ ထံဆး ထံဆး, ပှၤယကဲနၤသ့ၣ်, ပှၤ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  တချုးတချုးတချုး အယၤသ့ၣ်, ဝဲန့ၣ်ဖီဘဲဝံၣ်ဝံၣ်ဆၢဆၢ, ပၣ်ယၤတဒ်လီၢ် တဲဘၣ် တဒ်ဘျီတၢ်နဲညီဒီး, အဝဲဟ့ၣ်လီၤပှၤညီန့ၣ်, လီၤကီသံ, ဘၣ်လံ, ဝဲဒီး မ့ၢ်နတံကၠီၣ်န့ၣ် ဖးဝဲသိၣ်န့ၣ်, ပဘၣ်ချုးတဘၣ်, ဝဲမ့ၢ်ကီ, တိၢ်အယၤနီၤ, အယၤသံဒီပုၢ်ဒီဝဲၢ်, အကျီၢ်ဒုဒု, အီၣ်ဝံၤနီၤ ညၣ်လဲၤလဲၤ, ဝဲန့ၣ် ဝဲန့ၣ်အညၣ်ဒီးအဂီၤဃံ, စိၣ်ပာ်နကွၢ်ညၣ်ညၣ်, ဝဲယီလီၤဝဲယဲၢ် နကွၢ်ယဲၢ်, မ့ၢ်လၢယိၤကီၢ်ဒီး, တလိၣ်တဲလီၤဝဲ, ပှၤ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 , กดไลค์ กดแชร์ subscribe မ့ၢ်နၢၤမုၢ်တကိး ဆူမဲာ်ညါ သုကထံၣ်ဘၣ်အါန့ၣ် YouTube ကလီၤအါန့ၣ်, ပှၤပှၤ ဝဲဟ့ၣ်ဂံၢ်ဘါမ့ၢ်နၢၤ, ဒီပုၢ်ဒီဝဲၢ်အိၣ်လၢယံၤအိၣ်လၢအဘူးနီၤ သရူးသရၣ်မ့ၢ်ဧါ သရၣ်သမါခဲလၢာ်ခဲဆ့နီၤ, မ့ၢ်ထံၣ်လီၤ ကၠီဒံး YouTube channel န့ၣ် ဟ့ၣ်ဂံၢ်ဘါမ့ၢ်နၢၤ, ဆူမဲာ်ညါသုကအီၣ်ဘၣ်ပီၤကၠီဒံးခံဒီဒူၣ်န့ၣ်, မ့ၢ်ဧါ မ့ၢ်အိၣ်ဘူးဘၣ်န့ၣ် ကိၢ်တဂ့ၤ, မ့ၢ်အိၣ်လၢမ့ၢ်ယံၤဒ်သိးလၢယိၤကီၢ်သဲးဒီး, တဲတဘၣ်မး အဝဲဒ်က့ၤလီၤဟးမ့ၢ်တုၤဒုး အဝဲန့ၣ် အဝဲတသးပ့ၤနီၣ်သးနီတဘျီဘၣ်ဝဲန့ၣ် နီၣ်သးဒီးယုၢ် Okay, okay. ဒ်လဲၣ်ဒ်လဲၣ် ထံၣ်အသး ထံၣ်အသး ဘၣ် လီၤဘုဒီးဝဲ ဝဲ အဆံ အဆံ ဂုၢ်ပှၢ် ဝဲဒ့မုၣ်စီၤတပှၢ် ဝဲဝဲလဲၣ် လဲၣ်ဝဲ အခါ အခါ မၤစလးတလဲၤဒၣ်အံၤ နီၢ်ဝဲတဘိဒီး နီၢ်ဝဲတဘိဧါ, နီၢ်ဝဲတဘိလၢမၤစလးလီၤ, ပှၤန့ၢ်ဘၣ်အံၤ, စ့စ့ဝီမ့ၢ်အံၤ, မ့ၢ်စဲးတဂၤလၢ like ကိး share subscribe မ့ၢ်နၢၤဝံၤလီၤ, ဝဲဒၣ်, ဝဲဒၣ်, ကီကျီညါလီၤဝဲ, ပှၤကီကျီညါကခွဲးတၢ်ဂီၤ မ့ၢ်အဝဲ, ဖးန့ၣ် ဖးန့ၣ်, ဒီပုၢ်ဒီဝဲၢ် ဒီပုၢ်ဒီဝဲၢ်, ဝဲဒၣ်ဒီဆၢလီၤ, ဝဲအ့ခါ အ့ခါ, ကျီအ့ခါ, ဝဲဒၣ်, ဝဲကမၤမၤဒီးနမူရမၤစီနမၤကျီအ့ခါ, မၤတဂ့ၤ, ဖးန့ၣ်, တီၢ်လီၤလံ ကဲ ဒီပုၢ်ဒီဝဲၢ်နီၤ, ဝဲဒၣ်, ဖးန့ၣ်, ဖီတၢ်အ့ခါ, မ့ၢ်မၤယတၢ်လၢ နထံယါတဂ့ၤအီၤ, ယမၤတၢ်အံၤခါထံ, မ့ၢ်ဘၣ်မၤလၢထံအါဒီး မ့ၢ်မၤလၢထံမ့ၢ်မၤလီၤ, တၢ်အံၤခါထံ, ဘၣ်မၤအါထံဒီး, ထံကဲး, ထံကဲး Okay, ဒီပုၢ်ဒီဝဲၢ်, ထံၣ်အသးဆူမဲာ်ညါတဆၢ, ဒီပုၢ်ဒီဝဲၢ်နီၤ, ဝဲလၢဖးန့ၣ်လီၤမ့ၢ်အံၤ, လူလီၤ, ကနး, ဝဲ, ကနး န့ၣ်, ဝဲစံးယဲၢ်, စံးယဲၢ်ကနး ခွဲးစံးယဲၢ်လၢဘၣ်ဘၣ် ဒီးကပၤ ဒီးအ့ခါန့ၣ် ဘၣ်ဘၣ်န့ၣ် လိၣ်တဲလီၤဝဲ ခါယဲ, ဒီးချုးန့ၣ်, ပူၤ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 , ဟါန့ၣ် ဆိကမိၣ်သးမ့ၢ်တဝံၣ်မ့ၢ်တဆၢဘၣ်ဒီး, မ့ၢ်န့ၣ်ဒီး, လဲၤလၢဖီတၢ်တသ့ဘၣ်လီၤ. ကဲ, ဒီးဒီပုၢ်ဒီဝဲၢ်သ့ၣ်နီၤ, ဝၤဝဲဒီး, ယတဲသ့ၣ်နီၤ, ယကသ့ၣ်လၢအညၣ်န့ၣ်ဟဲထီၣ်စိၣ်တစဲး, ထီၣ်စိၣ်တစဲးလီၤနီၤ, ဝၤဝဲဒီးအ့ၣ်ခူအ့ၣ်ခၣ်န့ၣ်, လၢဒ်ဧါ, အဝဲ, ဖးန့ၢ်, ဝဲန့ၣ် အ့ၣ်ခၣ်ထံမး, ဝဲန့ၣ်လိၣ်တဲန့ၣ် ဝံၣ်ဝံၣ်ဘဲဘဲ အဝဲန့ၣ်, ဖးန့ၢ်, တၢ်ဝံၣ်ဝဲန့ၣ် နဃုအီၣ်တဘၣ်, နကွၢ်စိၣ်ပှံၤလံ တံၢ်အီၤလံဧါ, ကွၢ်, ကွၢ်လီၤအီၣ်လီၤအီလံမး, ပၢ်ပၢ်ပၢ်, အအ့ၣ်ခၣ်မ့ၢ်ပၢ်ဒီး ကဝံၣ်ကဘဲဒိတစဲးဘၣ်, ကွၢ်ဝဲလိၣ်တဲလီၤ ကဲ, ဒီပုၢ်ဒီဝဲၢ်သ့ၣ်နီၤ, မ့ၢ်ညါလၢ ပကလူလီၤထံလီၤ. ကွၢ်ဂ့ၤန့ၣ်ဝဲ, ကွၢ်ဂ့ၤန့ၣ်နီၤ, တၢ်အိၣ်သးကမၤသးဒ်လဲၣ်. အ့ၣ်ခၣ်ထံ, ဘၣ်မၤထံကဲး, မၤထံဖိနိတစဲးကဲး ဘၣ်ပျၢ်, အ့ၣ်ခၣ်အါယၤဒီး, အတၢ်ယၤ, ဘၣ်လီၤဝဲ, ဖးန့ၣ်, မ့ၢ်နထံၣ်ညါဒီး, အတၢ်ယၤ အဝဲကလၤထီၣ် ကလၤထီၣ်ဒီး ပျၢ်လီၤအ့ၣ်ခၣ်န့ၣ် ပရၤ, ဝဲန့ၣ်, အကၢ်ကဘၣ်သံ, ယၤသးလီၤဝဲန့ၣ်, မဲာ်ထံဆါဘျီဒီး ဒီပုၢ်ဒီဝဲၢ် အ့ၣ်ခၣ်လီၤလံနီၤ, အ့ၣ်ခၣ် အ့ၣ်ခၣ်, ခၣ်ယူၤဝဲလံ, လၢဝဲညါလံ. အ့ၣ်ခၣ် အ့ၣ်ခၣ် အ့ၣ်ခၣ်. ခၣ်ထံ ခၣ်ထံ, ဝဲ အါန့ၣ်လီၤဝဲ, အါယၤဝဲ, ဝဲမၤကူလၢ်ဖှၤစံၣ်ဒီးမ့ၢ်လီၤဝဲကီးဒီး ကွၢ်တဘူၣ်လီၤ, ဒီပုၢ်ဒီဝဲၢ်သ့ၣ်, ဝဲဝံၣ်ဝံၣ်ဆၢဆၢ ဒီးတဒံဘျၢၣ်နီၤ, တဒံတဒံ, တဒံဘျၢၣ်, ယပာ်လၢသူၣ်ယဲမး, ပာ် လၢဒူယဲၢ်ဝဲ အယီၢ်, အယီၢ်ကနၤ, အယီၢ်ထီၣ်ဒၣ်ဝဲ, ဒ်ဘျၢဒီးပြးနီၤ. ဝဲကျီၢ်အ့ခၣ်နီၤ, ကျီကါကျီကါဝဲ, ဝဲနီၤ, ပၢ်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  ယဒ့မုၣ်နဒါ ယဒ့မုၣ်နဒါ, ယဒ့မုၣ်နဒါန့ၣ် beautiful, beautiful boy, beautiful girl, beautiful lady. Go down, go, go eat, mama. No sit down. No sit down. အိၣ် ဒီပုၢ်ဒီဝဲၢ်, ကနၤဝဲ, family, big family နီၤ, big family, family လဲၣ်လီၤ. အီၣ်အီၣ် တလၢာ်ဒံးဘၣ်နီၤ လၢတၢ်ဖီလာ်ဒီဒူၣ်ဒံး. ဝဲအဲၣ်ဒိးစိ, အဲၣ်ဒိးစိထိၣ်ဆီဖါ, ဟဲက့ၤဒီးအီၣ်မ့ၤ, အဲၣ်ဒိးစိထိၣ်ဆီဖါ, baby boy, come on. အိၣ် မၤဘူမၤဘူ, မၤဘူမၤဘူ, မၤဘူနလံၤဘၣ် နမဲာ်ဒံးမၤဘူ, လ့ၣ်ဂ့ၢ် လ့ၣ်ဂ့ၢ်, နအ့ၣ်မနုၤလီၤန့ၣ်, န့ၣ်သး, မဲာ်ခီလီၤအိၣ်, အ့ၣ်အီၤလၢတန့ၢ်သး, ထဲလဲၣ် ဆီဖုဂီၢ်, လဲၤပျဲနမဲာ်သး, နစဲးဘ့, စဲးဘ့ စဲးဘ့ ပှၤ, ပှၤဂ့ၤလီၤမ့ၢ်ဧါ, ဖါန့ၣ်, အီၣ်စါယၤဝဲ, Julia အဝဲ, အထံန့ၣ် နအီၣ်မ့ၢ်ဝံၤအီၣ်လၢအသ့ၣ်ဖိမ့ၢ်နီၤ, အထံန့ၣ်အခၣ်လီၤ, မ့ၢ်အီၣ်လၢအသ့ၣ်, ဘီဘီဘီသိး, စ့မး, ဝဲအဲၣ်ဒိး, အဲၣ်ဒိးစိ, Okay. Bye bye, go bye, bye bye, go bye. Okay? Bye bye, bye bye. ဖးန့ၢ် ဖးန့ၢ်ဝဲ ဖးန့ၢ်ဝဲဒီကပၤ, အိၣ်ဝဲမး, big family ဒ်နထံၣ်ဘၣ်ဝဲန့ၣ်နီၤ, နမၤတစိၤဒံးဘၣ်နၤအံၤ, အိၣ်ဒံးဒီဒူၣ်, အိၣ်ဒံးယမုၢ်ဂၤဒါသး, အိၣ်ဒံးယပုၢ်မနၤဒီဒူၣ်, အဝဲဟဲက့ၤတိခိၣ်အသး, မၤကျီၢ်ဒု, အီၣ်စါ, အီၣ်ကးကး, အီၣ်ဝံၣ်ဝံၣ် အီၣ်ဆၢဆၢ, အီၣ်ဘဲဘဲလီၤဝဲ, ဟဲဟီအီၣ်လီၤဝဲ, ဝဲဒၣ်မ့ၢ်ကဲဒ် ကိး like ကိး share subscribe မ့ၢ်နီၤ, YouTube အဝဲဝဲ subscribe တပှဲၤဒံး, ပှၤဘၣ်သးထံၣ်ဘၣ်သးလၢ subscribe တဂၤတဖျၢၣ်ဖိန့ၣ်, ပှၤသူၣ်သးကမၢန့ၣ် ပျဲလီၤ YouTube မၢန့ၣ်အဝဲန့ၣ်, မ့ၢ်အိၣ်တဂၤတဖျၢၣ်ဒုးဖးန့ၣ်, Okay ဒီပုၢ်ဒီဝဲၢ်နီၤ, ဂီၤလၢဂ့ၤ ဟါလၢဂ့ၤ အိၣ်လၢယံၤ အိၣ်လၢဘူးနီၤ, လၢယိၤကီၢ်ဘၣ်န့ၣ်နီၤ, အဝဲဒ်အမဲရကၤကီၢ်န့ၣ် သ့ၣ်ညါတၢ်လီၤအဝဲ, အဝဲပအိၣ်လၢမုၢ်ဝါန့ၣ် သုအိၣ်လၢမုၢ်ဟါလီၤ, အဝဲဒ် အီၣ်အီဖးန့ၢ်လၢ ယဖိမုၣ်, ယဖိမုၣ်တဘျီညါ အဝဲအီၣ်ဖးန့ၢ်လီၤ, အီၣ်ဝံၣ်လီၤတဘျီ, ယဖိဒါအိၣ်လၢဟီဒီး, ယဖိဒါအိၣ်လၢဟီဒီး, မၤန့ၢ်, ဖိဒါယံၤန့ၣ်လီၤကီဒီး, လၢန့ၣ် လၢန့ၣ် မ့မ့ၢ်အိၣ်လၢန့ၣ်ဒ်ဧါဖိဒါ, Okay, okay, bye bye.